နၤလၢအဂ့ၤ နၤလၢအဂ့ၤ ဒီပုၢ်ဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်, တနၤညါအံၤဟံးန့ၢ်တၢ်ကစီၣ်တခါလၢ Matichon Online အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် မြန်မာป่วน บึ้มอีกเช้านี้ KNU ส่งสแกมเมอร์กลับ 4,000 คน ยังเหลืออีกอื้อ ปราบเองไม่ได้ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ တဲဝဲဒၣ်လၢတဂီၤညါအံၤ ပယီၤအတၢ်ဟူးတၢ်ဂဲၤဟဲပၢၢ်ထီၣ်ကဒီး ဟဲတၢၤလီၤဝဲဒၣ်မ့ၣ်ပိၢ် လၢကီၢ်သူလ့ၤအတၢ်ပၢဟီၣ်ကဝီၤ ဝံၤဘျီန့ၣ်ဒီး တၢ်ဂ့ၢ်ဆူမဲာ်ညါတခါန့ၣ် တဲဝဲဒၣ် KNU ပာ်ဖျါထီၣ်ဝဲဒၣ်လၢ ဆှၢက့ၤဝဲဒၣ် scammer သ့ၣ်တဖၣ်န့ၣ် အဂၤ 4,000 လံ ဘၣ်ဆၣ်သနာ်က့အိၣ်တ့ၢ်ဒံးဒီဒူၣ်ညါ တဲဝဲဒၣ်လၢ မၤထူၣ်ဖျဲးထီၣ်တသ့တန့ၢ်ဒံးဘၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 14 သၢ 2026 ဖဲမုၢ်ဃ့ၢ်လီၤ 2 နၣ်ရံၣ် 38 ပနံးန့ၣ်လီၤ. အတၢ်ဂ့ၢ်န့ၣ်အိၣ်ဝဲဒၣ်ခံခါ, တၢ်ဒုးတၢ်ယၤအဂ့ၢ်တခါ ဒီး KNU ပာ်ဖျါဘၣ်ဃးဒီး scammer အဂ့ၢ်တခါ, တၢ်ကစီၣ်န့ၣ်ဒီးကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤ ဖဲ 14 သၢ 2026 ပှၤမၤတၢ်ကစီၣ်န့ၣ်ဒီး ပာ်ဖျါထီၣ်ဝဲဒၣ် လၢဝ့ၢ်မဲၢ်ဆီးလၢတၢးအကီၢ်ရ့ၣ် တဲဝဲဒၣ်ပယီၤသုးတၢ်မၢ် 22 အသုဝဲသ့ၣ်တဖၣ်စးထီၣ်ဟူးဂဲၤဝဲဒၣ်လၢဒုးယၤတဘျီကဒီး ဖဲနံၣ်ထီၣ်သီတၢ်တလါညါအံၤ, အခီပညီန့ၣ် နစးထီၣ်လၢနံၣ်ထီၣ်သီန့ၣ် တဟူးတဂဲၤနီတဘျီဒံးဘၣ်, ပီၢ်စးထီၣ်ဟူးဂဲၤဝဲဒၣ်ဖဲတၢ်တနံၤညါအံၤ လါ January 14 သီ 2026 အံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲမဂီၤန့ၣ်ဒီး ပယီၤသုးသူဝဲဒၣ် drone ကိးဝဲဒၣ်လၢ อากาศยานไร้คนขับ မ့ၢ် drone န့ၣ်လီၤ. လဲၤတၢၤလီၤဝဲဒၣ်မ့ၣ်ပိၢ်လၢကညီတၢ်ထူၣ်ဖျဲးသုးမုၢ်ဒိၣ်အတၢ်လီၢ် လၢသဝီမ့ၢ်လၢပၤ လၢရၤမတံကညီကီၢ်တကပၤ အိၣ်တခီတဝၢ်လီၤသးဒီးယိၤအသဝီန့ၣ် บ้านห้วยมหาวงศ์ လၢ บ้านแม่กนเกณฑ์ ခံတီၤ သဝီခံဖျၢၣ် တခီတဝၢ်လီၤသးဒီးယိၤအသဝီန့ၣ် လၢမ့မ့ၢ်လၢ ตำบล န့ၣ် ဒုး မ့မ့ၢ်လၢကရူၢ်န့ၣ် တခါဃီလီၤ ตำบลมหาวงศ์ လဲၤတၢၤလီၤဝဲဒၣ်မ့ၣ်ပိၢ်လွံၢ်ဖျၢၣ်ယဲၢ်ဖျၢၣ်ညါ, ဘၣ်ဆၣ်မ့မ့ၢ်လၢတၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤဃီန့ၣ်ဒီး တဘၣ်တၢ်သ့ၣ်ညါဝဲဒၣ်ဘၣ် တဲဝဲဒၣ်ကကန့ၣ်, ဝံၤဘျီန့ၣ် တဲဝဲဒၣ်လၢ ကျိဖိဒုးသီၣ်စ့ၢ်ကီး အခီပညီန့ၣ်ဒီး တၢ်ဘၣ်သဂၢၢ်ခးလိာ်သး ကဲထီၣ်ဝဲဒၣ်လၢခံခီခံကပၤလၢာ်အဘၢၣ်စၢၤ တကတီၢ်တကတီၢ်တဲဝဲနီၤ တမ့ၢ်လၢဘူးတၢ်လိာ်သးဆဲးတဲာ်ဒီနံၤဘၣ်, သီၣ်ထီၣ်တကၠိဝံၤလီၤဘှံးလီၤဘှံးဝံၤဒီး သီၣ်ထီၣ်ကဒီးတကၠိကကန့ၣ်န့ၣ်, အဝဲန့ၣ်မ့ၢ်ဝဲဒၣ်တၢ်ဟူးတၢ်ဂဲၤနီၤ မ့မ့ၢ်လၢယိၤသုးတကပၤဃီန့ၣ်ဒီး အသုဝဲ ဘၣ်ဆီလီၤဝဲဒၣ်အသးလၢထံဆၢကီၢ်ဆၢ, အနီၢ်ကီၢ်န့ၣ်ဒုးလၢထံဆၢကီၢ်ဆၢဒီးယိၤသုးတထုးကွံာ်အသးနီတဘျီဘၣ်, ဘၣ်ဆၣ်မ့မ့ၢ်လၢတၢ်မ့ၢ်သီၣ်ဖျၢၣ်သဲထီၣ်ကဒီး အသုဝဲကဘၣ်မၤဃံးထီၣ်ဝဲဒၣ် အတၢ်ဟူးတၢ်ဂဲၤတစဲးဖိကဒီးနီၤ အသုဝဲဘၣ်ပာ်လီၤဝဲဒၣ် တၢ်သမံသမိးအလီၢ်လၢတၢ်လီၢ်လၢ ယိၤကီၢ်တကပၤမး တၢ်သမံသမိးလီၢ်လၢကနၣ်ကွၢ် တၢ်ဘၣ်ယိၣ်အလီၢ်မ့ၢ်အိၣ်န့ၣ် အသုဝဲသ့ၣ်တဖၣ်ကလဲၤဆီလီၤဝဲဒၣ် အသုးတၢ်သမံသမိးအလီၢ်န့ၣ်လီၤ. ဝံၤဘျီန့ၣ်ဒီးတၢ်ခးလိာ်သးတဘျီညါန့ၣ်ဒုး တဲဝဲဒၣ်တၢ်ဘၣ်ဒိဘၣ်ထံးလၢယိၤကီၢ်တကပၤ တအိၣ်နီတမံၤဘၣ်. အဝဲန့ၣ်တၢ်ကစီၣ်တိခိၣ်တကုာ်, ဒီးဆူမဲာ်ညါတကုာ်န့ၣ်ဒီးဘၣ်ဃးဒီး KNU ပာ်ဖျါထီၣ်ဝဲဒၣ်လၢ ဘၣ်တၢ်ပျၢ်ကွံာ်မၤထူၣ်ဖျဲးထီၣ်ကွံာ်ဝဲဒၣ် scammer အဂၤ 4,000 လၢအသုဝဲဟီၣ်ကဝီၤန့ၣ်လီၤ. ပှၤလၢအပာ်ဖျါထီၣ်တၢ်န့ၣ်ဒီး ပဒိၣ်စီၤတီနံၤ အဝဲမ့ၢ်ဝဲဒၣ်ကီၢ်သူလ့ၤပှၤကတိၤတၢ်ပၢ, အဝဲတဲဝဲဒၣ်ကကအံၤ တၢ်ဒုးတၢ်ယၤလၢအကဲထီၣ်ဝဲဒၣ်အသး လၢအပူၤကွံာ် ဝံသးစူၤတဲဝဲဒၣ်ကကအံၤ scammer กว่า 4,000 คนที่บ้านเมลัยป่า ซึ่งเป็นพื้นที่สู้รบไปแล้ว ได้ถูกปล่อยไปหมดแล้ว တဲဝဲဒၣ်လၢမ့ၢ်လၢပၤ အဟီၣ်ကဝီၤလၢအပူၤကွံာ်လၢညါ scammer လၢအိၣ်ဝဲဒၣ်လၢတၢ်တၤကျိၣ်တၤစ့အလီၢ်လၢ online အလီၢ်န့ၣ် တဲဝဲဒၣ် ပှၤသ့ၣ်တဖၣ်န့ၣ် ဘၣ်တၢ်ပျၢ်ထူၣ်ဖျဲးထီၣ်ကွံာ်ခဲလၢာ်လံ. ဝံၤဘျီန့ၣ်ဒီး တဲဝဲဒၣ်လၢပတဒုးဃာ်စၢဃာ်အသုဝဲသ့ၣ်တဖၣ် နီတဂၤလၢၤဘၣ်, ပဟ့ၣ်လီၤကွံာ်ဆူပှၤလၢအဘၣ်မူဘၣ်ဒါသ့ၣ်တဖၣ် အစုပူၤခဲလၢာ်လံန့ၣ်လီၤ. ဝံၤဘျီန့ၣ်ဒီး ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ မ့မ့ၢ်တၢ်မၤလ့ၤတုၤလ့ၤတီၤ scammer သ့ၣ်တဖၣ်န့ၣ်ဒုး တဲဝဲဒၣ်လၢ ပဝဲဒၣ်ပမၤတပာ်တသ့ဘၣ်နီၤ KNU တကပၤပာ်ဖျါဝဲဒၣ် ကဘၣ်အိၣ်ဒီးပှၤဂုၤပှၤဂၤမၤစၢၤပှၤ ဝံၤဘျီန့ၣ်ဒီး ကွဲးလီၤဝဲဒၣ်ယကဲအံၤ တဲဝဲ ต้องมีนานาชาติเข้ามาช่วยเหลือ ถึงจะปราบปรามกลุ่มสแกมเมอร์ในเมียนมาได้ทั้งหมด ခီပညီထံဂုၤကီၢ်ဂၤမ့ၢ်မၤစၢၤပှၤန့ၣ်ဒုး ပမၤ ထူၣ်ဖျဲးပမၤလဲၤတုၤလဲၤတီၤ scammer သ့ၣ်တဖၣ် အတၢ်လီၢ်တၢ်ကျဲသ့လီၤ. ဝံၤဘျီန့ၣ်ဒီးကွဲးက့ၤဝဲဒၣ်လၢအကတၢၢ်တဲဝဲ ขณะนี้ยังมีกลุ่มสแกมเมอร์ในเมียนมาอีกจำนวนมาก โดยไม่สามารถทำอะไรได้ တဲဝဲခါခါအံၤခီန့ၣ်ဒီး scammer အိၣ်ဒံးလၢ ဟီၣ်ကဝီၤလၢ ဘူးဘူးဖဲဖဲ ကညီအဟီၣ်ကဝီၤန့ၣ် အိၣ်ဒံးဒီဒူၣ်ဒံး တဲဝဲဒၣ်လၢပမၤတၢ်တသ့နီတမံၤဘၣ်န့ၣ်လီၤ. ဘၣ်ဒီးကအိၣ်ဝဲဒၣ်လၢန့ၣ်တဒူၣ်အတၢ်ပၢတနီၤ လၢအံၤတဒူၣ်အတၢ်ပၢတနီၤ, အဃိသတးဒီးန့ၣ်ဒီး KNU နာ်က့တဲဝဲဒၣ် မၤတၢ်တဘၣ်နီတမံၤစ့ၢ်ကီးဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲမ့ၢ်ဝဲဒၣ်တၢ်ဂ့ၢ်ခံခါ, တခိၣ်တခါန့ၣ်ဒီး ပယီၤစးထီၣ်ဟူးဂဲၤကဒီးလၢတၢ်ဒုးတၢ်ယၤ လၢသုးက့ဃုဟီၣ်ကဝီၤတဘျီကဒီး ဝံၤဘျီန့ၣ်ဒီး KNU ပာ်ဖျါဘၣ်ဃးဒီး scammer အိၣ်ဒံးဂီၢ်မုၢ်ဂီၢ်ပၤ တဲဝဲဒၣ်လၢဟီၣ်ကဝီၤဖဲဖဲအံၤ, ဘၣ်ဆၣ်နာ်က့ဒီး ပမၤတၢ်တသ့နီတမံၤဘၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.